ပကစၢ်ခရံာ်သးဘိ အဝဲဒၣ်ဒ် အိၣ်ဒီးအတၢ်ဂၢၢ်တၢ်ကျၢၤ, အိၣ်ဒီးအတၢ်မၤနၢၤ, အိၣ်ဒီးအတၢ်လၢတၢ်ပှဲၤထီဘိအဃိဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကစၢ်ခရံာ် မ့ၢ်ဟ့ၣ်ဘၣ်ဖု Bible study တဟါညါအံၤ, ဒီးမ့ၢ်ဆၢထၢၣ်ဘၣ်ဖုလၢတၢ်မဲာ်ညါဒ် တၢ်လၢကတဲပှၤဒ်မ့ၢ်ဝဲဒၣ် ပာ်သုသးမုာ်မုာ်, ယမၤနၢၤဟီၣ်ခိၣ်လံ. အဂ့ၢ်ဒ်လဲၣ်, တနံၤအံၤပဝဲသ့ၣ်တဖၣ် တၢ်အိၣ်သးတၢ်မၤအသးသ့ၣ်တဖၣ်, ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အဘူးကတၢၢ်, ပမ့ၢ်ကွၢ်ဝဲဒၣ်ခဲအံၤန့ၣ် ကိတိာ်ခိၣ်ကျၢၢ်လၢကီၢ်အမဲရကၤ အဝဲစုမုၢ်ကျၢၢ်ဆဲးလီၤဝဲဒၣ် ပှၤထံကီၢ် 12 ဘ့ၣ်အကျါ, ပထံပကီၢ်အံၤစ့ၢ်ကီး လဲၤနုာ်လၢဝဲထံကီၢ်လ့ၤတက့ၢ်, စီၤရီၤတသ့ဘၣ်. အဃိန့ၣ်ပကွၢ်ဝဲဒၣ် တနံၤညါအံၤ လၢတၢ်အကပၤကပၤ ပထံၣ်ဘၣ်ဝဲဒၣ်တၢ်မၤအသးဒ်လဲၣ်န့ၣ် ပကဲထီၣ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢန့ၣ်တခီ လံတနီၤ, အဃိန့ၣ်ပထံၣ်ဘၣ်ဝဲဒၣ် တၢ်မၤအသးဒ်န့ၣ် လၢပစိၤခဲအံၤတမ့ၢ်ဘၣ်န့ၣ် လၢလံာ်စီဆှံအပူၤ တဲကးမ့ၢ်တၢ်လၢပဘၣ်ဟံးန့ၢ်တၢ်မၤလိလီၤ. အဃိယဆိကမိၣ်မ့ၢ်လံာ်စီဆှံတဘ့ၣ်မ့ၢ်တအိၣ်န့ၣ် တနံၤညါအံၤပဝဲသ့ၣ်တဖၣ်ပကဂဲၤဆၢထၢၣ် လၢတၢ်မနုၤလဲၣ်ဘၣ်ပဆိကမိၣ်က့ၤတဘၣ်ဘၣ်. ခဲပကဖးကွၢ်လံာ်စီဆှံ လၢတဟါညါပကဟံးန့ၢ်သကိးအီၤ, ဒီးဆီဒၣ်တၢ် ဖဲ 1 မိၤၡ့ အဆၢဖးဒိၣ် 50 အဆၢဖိ 15 တုၤလၢ 20, ဒီးပဒ့မုၣ်စ့ၢ်ကီးအဆၢမံပျ့ၤ ဝဲဒၣ်မံထိဒံးဘၣ်ပဝဲလၢအလံာ်စီဆှံတပာ်သ့ၣ်တဖၣ် သ့ၣ်ညါဘၣ်စ့ၢ်ကီး ကဖးဘၣ်စ့ၢ်ကီး ကစၢ်အကလုၢ်ကထါလၢဟးဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ကဲ, ပမ့ၢ်ထံၣ်ဘၣ်ဖု 1 မိၤၡ့ဒ်ဆိကမိၣ်အိၣ်ဒီးတၢ်ကီတၢ်ခဲတမ့ၢ်ကိၣ်ထဲန့ၣ်ဘၣ်. 1 မိၤၡ့ အဆၢဖးဒိၣ် 50 အဆၢဖိ 15 တုၤလၢ 20 တဲဝဲဒၣ်ဒ်လဲၣ်. ဒီးစီၤယိၤသးအဒီပုၢ်ဝဲၢ်တဖၣ် ထံၣ်ဘၣ်ဝဲလၢအပၢ်သံလံ, ဒီးစံးဝဲဒၣ်, ဘၣ်တဘၣ် စီၤယိၤသးကမၤအၢမၤနးပှၤ, ဒီးကမၤအၢဆၢပှၤလၢကယဲၢ်တၢ်အၢ လၢပမၤအီၤသပှၢ်တၢၢ်လီၤ. ဒီးမၢလီၤအကလူးဆူစီၤယိၤသး, ဒီးစံးဝဲဒၣ်, နပၢ်တချုးသံဒံးဘၣ်ဒီး မၤလိာ်ဝဲ, ဒီးစံးဝဲဒၣ်, သုဘၣ်စံးဘၣ်စီၤယိၤသးဒ်အံၤ, ပျၢ်သးကညီၤ နဒီပုၢ်ဝဲၢ်အတၢ်ကမၣ်, ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤ, ပျၢ်နပၢ်ယွၤအခ့အပှၤအတၢ်ကမၣ်တက့ၢ်. ဒီးတုၤအကတိၤတၢ်ဒီး, ဒီးစီၤယိၤသးအမဲာ်ထံလီၤဝဲလီၤ. ဒီးအဒီပုၢ်ဝဲၢ်လဲၤစ့ၢ်ကီးဝဲ, ဒီးထိၣ်လီၤပှီၤအသးလၢအမဲာ်ညါ, ဒီးစံးဝဲဒၣ်, ကွၢ်ကွၢ်, ပမ့ၢ်နကုၢ်နပှၤလီၤ. ဒီးစီၤယိၤသးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်လၢယွၤအလီၢ်စ့ၢ်ကီးဧါ. သုဝဲဒၣ်အံၤ, သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးအကမၤတၢ်ဒ်လၢမုၢ်မဆါတနံၤအံၤအသိး, လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. ပမ့ၢ်ကွၢ်ဝဲဒၣ် လံာ်စီဆှံ တနံၤညါအံၤလၢ ဒူၣ်ဖိထၢဖိ တုၤပၢ်တဂၤအံၤတအိၣ်လၢၤ, ပထံၣ်ဘၣ်လၢတၢ်မနုၤလဲၣ်, တၢ်ဒီတဒၢ, တၢ်ဘံၣ်တၢ်ဘၢ, ဝံၤတဒဲး, အဝဲသ့ၣ်ဘၣ်ယိၣ်လီၤအသးဒိၣ်မး, ဒီးပထံၣ်ဘၣ်လၢဒူၣ်ဖိထၢဖိတဒူၣ်လၢလီၤမုၢ်ပြံပြါ လၢအါကိးဝဲဒၣ်အပၢ်အံၤန့ၣ်, တုၤအပၢ်အံၤသံဒီး သးအါကိးမတၤလဲၣ်. ဘၣ်မနုၤလဲၣ်န့ၣ် လၢအပၢ်အမဲာ်သၣ်အဃိ, အဝဲသ့ၣ်ဟဲပိာ်ဝဲဒၣ်အပၢ်ခံလီၤ. သ့ၣ်ညါဝဲအဝဲသ့ၣ်တၢ်ကမၣ်, ဘၣ်ဆၣ်တၢ်လၢယဘၣ်သူၣ်ဘၣ်သး စီၤယိၤသးတဲဝဲဒၣ်, ယမ့ၢ်ကစၢ်ယွၤ လၢကစံၣ်ညီၣ်ပၢတၢ် တမံၤဘၣ်တမံၤန့ၣ် ယတမ့ၢ်ဘၣ်. မ့မ့ၢ်ပဝဲသ့ၣ်တဖၣ်ပကူၣ်တၢ်အၢသ့, မ့မ့ၢ်တၢ်လၢတၢ်အၢလၢပကူၣ်န့ၣ် ကစၢ်ယွၤဒုးကဲထီၣ်လၢ တၢ်ဂ့ၤခဲလၢာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပအဲၣ်ဒိးမၤလိသကိးဝဲဒၣ် ကစၢ်ယွၤ မ့ၢ်ကစၢ်ယွၤလၢအအိၣ်ဒီး တၢ်ကတဲာ်ကတီၤ, အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် လၢဒူၣ်ဖိထၢဖိလၢအိၣ်မုာ်ပြံပြါ, ဘၣ်ကွၢ်ဆၢၣ်မဲာ်ဒီး တၢ်ပျံၤတၢ်ဖုးသ့ၣ်တဖၣ်အံၤ အဂီၢ်ထီဘိလၢအမၤတၢ်ဂ့ၤန့ၣ်လီၤ. နံၣ်ထါညါအံၤ ပကမၤလိသကိးဝဲဒၣ် ကစၢ်အကလုၢ်ကထါအံၤန့ၣ်လီၤ. တၢ်လၢပှၤဟီၣ်ခိၣ်ဖိဒုးကွၢ်တၢ် ဒီးကစၢ်ယွၤအတၢ်ကွၢ်တဒ်သိးဘၣ်. ဒ်သိးပမ့ၢ်ကွၢ်ဝဲဒၣ် ပှၤလၢ ကမၤစၢၤဝဲဒၣ် ပှၤဒိးတ့ဒိးဖျီအသးလၢကခွဲ cake အဝဲသ့ၣ်ကွၢ်ဝဲဒၣ်လၢမံစိာ်ဖးစိာ်, ဒီးပှၤလၢကဆှၢတၢ်န့ၣ် ကွၢ်ဝဲဒၣ်လၢမိၢ်ပၢ်လၢတၢ်မနုၤလဲၣ်, အိၣ်ဒီးတၢ်အခီပညီန့ၣ် ခံခီယာ်ဘးလၢလၢပှဲၤပှဲၤ, အကါဒုးပှၤကညီကွၢ်ဝဲဒၣ်. ဘၣ်ဆၣ်ပမ့ၢ်ကွၢ်တနံၤညါအံၤ စီၤယိၤသးအဒီပုၢ်ဝဲၢ်သ့ၣ်တဖၣ်အမိၢ်တအိၣ် အပၢ်တအိၣ်လၢနီတဂၤဘၣ်. ပမ့ၢ်တဲဝဲဒၣ်အဝဲသ့ၣ်မ့ၢ်ဒၣ် broken family လီၤ. ဘၣ်ဆၣ်တနံၤညါအံၤ broken family လၢအိၣ်ဝဲဒၣ်လၢတခီထံတခီကီၢ်, အဝဲသ့ၣ်ကဘၣ်ဂဲၤဆၢထၢၣ်ဒ်လဲၣ်န့ၣ် စီၤယိၤသးပာ်ဖျါထီၣ်ဝဲဒၣ် ယွၤမၤဂ့ၤတၢ်လၢသုကမူဒံး လၢတနံၤညါအံၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢမ့ၢ်ကစၢ်ဖိမိၢ်ခွါသ့ၣ်တဖၣ် မ့ၢ်ကွၢ်လၢလံာ်စီဆှံအပူၤန့ၣ် broken family သ့ၣ်တဖၣ်လၢကစၢ်ယွၤသူက့ၤအီၤ အိၣ်ဂီၢ်မုၢ်ဂီၢ်ပၤကျါန့ၣ် ဖဲပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် လီၤဆီဒၣ်တၢ်လၢလွံၢ်မိၤၡ့ အဆၢဖးဒိၣ် 27, ဖဲန့ၣ်ပကထံၣ်ဘၣ်ဝဲဒၣ် ဒူၣ်ဖိထၢဖိတဒူၣ် အဝဲသ့ၣ်စ့ၢ်ကီးအပၢ်တအိၣ်လၢၤ လွံၢ်မိၤၡ့အဆၢဖးဒိၣ် 27 အဆၢဖိ 1 န့ၣ် ပကထံၣ်ဘၣ်ဝဲဒၣ် စီၤစလၤဖဃၤ အဝဲအိၣ်ထဲဖိမုၣ်လီၤ. အဖိခွါတအိၣ်, လၢလံာ်စီဆှံပူၤန့ၣ် မ့ၢ်ကွၢ်ဖဲယဲၢ်မိၤၡ့ 21 န့ၣ် ပှၤလၢအဖိခွါဒိၣ်န့ၣ် ကဘၣ်န့ၢ်တၢ်န့ၢ်သါလီၤ. အဝဲသ့ၣ်ဒီပုၢ်ဝဲၢ်အဖိခွါတအိၣ်ဘၣ်ဆိဒီး ခီပညီမံၤတဖျၢၣ်အံၤကလီၤဟါမၢ်ကွံာ်လီၤ. မံၤလၢအမ့ၢ်စီၤစလၤဖဃၤအံၤန့ၣ် ခီဖျိလၢအဖိခွါတအိၣ်အဃိဘၣ်မနုၤလဲၣ်, အဝဲသ့ၣ်တၢ်န့ၢ်သါဒီးတမ့ၢ်ကအိၣ်ဘၣ်, ဒီးမံၤတဖျၢၣ်အံၤကလီၤတုာ် ခီဖျိလၢအဝဲသ့ၣ်အဖိခွါတအိၣ်ဘၣ်လီၤ. ဘၣ်ဆၣ်ပထံၣ်ဘၣ်လၢပှၤဒီပုၢ်ဝဲၢ်မုၣ်ယဲၢ်ဂၤ လၢအမ့ၢ်ဝဲဒၣ် နီၢ်မၤလၤ, နီၢ်နိအၤ, နီၢ်ဃၤကလၤ, နီၢ်မံလကၤ, ဒီးနီၢ်တံရစးသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် လဲၤဃ့တၢ်ခွဲးတၢ်ယာ်လၢစီၤမိၤၡ့အအိၣ်, စီၤမိၤၡ့ဧၢ, ပဒီပုၢ်ဝဲၢ်အပိာ်ခွါတအိၣ်ဘၣ်, အဃိန့ၣ် ပပၢ်အမံၤကဟါမၢ်ကွံာ်ဧါ. နသးသံကွၢ်န့ၢ်ပှၤလၢကစၢ်ယွၤ, မ့ၢ်ပှၤဒီပုၢ်ဝဲၢ်လၢအပိာ်ခွါတအိၣ်န့ၣ် န့ၢ်သါတၢ်တသ့ဧါ. ဖဲန့ၣ်ပမ့ၢ်ကွၢ်ဝဲဒၣ် စီၤမိၤၡ့ဘါထုကဖၣ်လၢကစၢ်ယွၤ, ဒီးကစၢ်ယွၤ တဲအီၤဟ့ၣ်လီၤအဝဲသ့ၣ်လၢအတၢ်န့ၢ်သါန့ၣ်တက့ၢ်. အဃိကစၢ်ယွၤကိးဂၤ broken family, ဒူၣ်ဖိထၢဖိလၢအိၣ်တခီက့ၤတခီပၤ, တၢ်သိၣ်တၢ်သီမ့ၢ်အိၣ်ဒ်အံၤဘၣ်ဆၣ်, အဝဲမ့ၢ်ကစၢ်ယွၤတဂၤလၢသူၣ်အိၣ်သးအိၣ်ပှၤအဃိန့ၣ် ပကဖးလံာ်စီဆှံတနီၤ, ယၡါယၤအဆၢဖးဒိၣ် 51 အဆၢဖိ 12 ဖးကွၢ်, တနံၤညါအံၤ ပှၤလၢ ပအိၣ်ဒီးတၢ်သယုၢ်သညိ အိၣ်ဒီးဘၣ်အိၣ်ယံၤလိာ်သး ဒူၣ်ဖိထၢဖိသ့ၣ်တဖၣ် တနီၤဟံၣ်တမုာ်ဃီတပၢၤ တနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် တနီၤထံဒိၣ်ခိၣ်ယွၤ တနီၤတၢ်ဒုးတၢ်ယၤ လၢဘၣ်အိၣ်ယံၤလိာ်သးတဂၤဒီးတဂၤအံၤန့ၣ်, တနံၤညါအံၤ ကစၢ်တၢ်အၢၣ်လီၤအိၣ်ဝဲဒၣ်ဖဲ ယၡါယၤ 51 အဆၢဖိ 12 တဲဝဲဒၣ်ဒ်လဲၣ်, ယဲဒၣ်ယွၤအံၤ, ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢ ယမ့ၢ်ယွၤလၢအမၤမုာ်ထီၣ်က့ၤသုလီၤ. ကွၢ်ကဒီးဖဲယၡါယၤအဆၢဒိၣ် 54 အဆၢဖိ 4 တုၤလၢ 6 န့ၣ် တဲကဒီးဝဲဒၣ်ဒ်လဲၣ်, ဖဲပကထံၣ်ဒီးဒၣ် ယၡါယၤ 54, 4 တုၤလၢ 6 တဲလဲၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, နမဲာ်တဆှးဘၣ်, ပာ်ဆှးနမဲာ်တဂ့ၤ, အဂ့ၢ်ဒ်အံၤ, တၢ်တဒုးမဲာ်ဆှးနၤဘၣ်, အဂ့ၢ်ဒ်အံၤ, နသးစၢ်အမဲာ်ဆှးန့ၣ် နကသးပ့ၤနီၣ်, ဒီးတၢ်ဒုၣ်ဒွဲၣ်နအိၣ်မုာ်ကမဲန့ၣ် နကသးပ့ၤနီၣ်, ဒီးနတသ့ၣ်နီၣ်ထီၣ်လၢၤဘၣ်လီၤ. အဂ့ၢ်ဒ်အံၤ, ပှၤလၢအတ့လီၤနၤတဂၤန့ၣ် မ့ၢ်နဝၤလီၤ. အမံၤမ့ၢ်တၢ်သုးမုၢ်ဂီၢ်မုၢ်အယွၤလီၤ. ဒီးပှၤလၢအပှ့ၤက့ၤနၤတဂၤန့ၣ် မ့ၢ်အံၣ်စရ့လးအတၢ်စီဆှံတဂၤလီၤ. ဒီးတၢ်ကကိးအီၤလၢဟီၣ်ခိၣ်ဒီဘ့ၣ်ညါအကစၢ်လီၤ. ပမ့ၢ်ဆၢဖးန့ၣ်, အဂ့ၢ်ဒ်အံၤ, ဒ်ပိာ်မုၣ်လၢတၢ်လဲၤသဒၣ်အီၤ, ဒီးဘၣ်တၢ်နးတၢ်ဖှီၣ်လၢအသးကံၢ်ပူၤအသိးန့ၣ်, ယွၤကိးက့ၤလံနၤ, ဒီးဒ်မါတဂၤလၢအန့ၢ်ဝၤလၢအသးစၢ်အသိးန့ၣ်လီၤ. အဂ့ၢ်ဒ်အံၤ, ယွၤစံးတ့ၢ်ဝဲ, ကဘၣ်တၢ်ပာ်မၤအီၤလီၤ. ကဲ, ယမိၢ် ဟဲအုၣ်သးတဘျီတၢ်လၢယမၤန့ၢ်တၢ်ဂံၢ်တၢ်ဘါန့ၣ်, သးဝးသံ, သးစူၢ်တဘျီ သးဝးတအိၣ်လၢၤဘၣ်. ကစၢ်ယွၤဧၢ, နကအံးထွဲကွၢ်ထွဲပှၤဒ်လဲၣ်, သးအိးထီၣ်လံာ်စီဆှံ, ဒီးသးလဲၤထံၣ်ဝဲဒၣ်လၢယၡါယၤအဆၢဒိၣ် 54 အဆၢဖိ 5, အဂ့ၢ်ဒ်အံၤ, ပှၤလၢအတ့လီၤနၤန့ၣ် မ့ၢ်နဝါလီၤ. သးစူၢ်သးဝးသံလၢစၢ်သးကစၢ်ယွၤလၢမ့ၢ်သးဝးဘၣ်မနုၤလဲၣ်, မးတသံနီတဘျီန့ၣ်, အဃိပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်မဲာ်ညါတဟါညါအံၤန့ၣ်, ဘၣ်သ့ၣ်သ့ၣ် ဒ်စီၤယိၤသးအဒီပုၢ်ဝဲၢ်သ့ၣ်တဖၣ်ပျံၤတၢ်, မ့ၢ်ဘၣ်အိၣ်မူက့ၤဒ်လဲၣ်, ဒီပုၢ်ဝဲၢ်သ့ၣ်တဖၣ်အိၣ်လၢတၢ်အိၣ်တဆါမၠးတဆါ, ပှၤလၢပှၤဟးကိးအီၤသ့ၣ်တဖၣ်တအိၣ်လၢၤဘၣ်, ဒ်န့ၣ်အသိးတၢ်အိၣ်သးဆၢကတီၢ်ခံလၢမ့ၢ်တၢ်လၢဃံးစ့ၢ်ကီးခဲ ဒီးတကးဒံးဘၣ် တၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးကီခဲဆၢကတီၢ်အံၤန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤတလဲၤသဒၣ် ဒူၣ်ဖိထၢဖိသ့ၣ်တဖၣ် လၢအိၣ်မုာ်ပြံပြါ လၢအိၣ်လၢတၢ်လီၢ်အါပူၤအါထီၣ်အံၤဘၣ်န့ၣ်, တနံၤညါအံၤ ပကမၤလိသကိးတၢ်ဂ့ၢ်သၢထံၣ် လၢတၢ်မၤလိလံာ်စီဆှံအံၤန့ၣ်လီၤ. ပှၤကွဲးဒၣ်တဂၤအံၤဒီး အဝဲကွဲးဒၣ် magazine တခါအံၤ တဲဒၣ်ခီဖျိလၢသးကဲထီၣ်ဘၣ်ဒၣ် broken family, သးမ့ၢ်ဒၣ်ဒူၣ်ဖိထၢဖိလၢမိၢ်တအိၣ်ပၢ်တအိၣ်, သးကဲထီၣ်ဘၣ်ဖိၣ်ဃဲ, ဖဲန့ၣ်န့ၣ် သးပျၢၤဘၣ်တၢ်လၢကစၢ်ယွၤအိၣ်သၢမံၤ, အဃိပဝဲသ့ၣ်တဖၣ် အညါအံၤလၢပအိၣ်လၢကစၢ်ယွၤအမဲာ်ညါအံၤန့ၣ် မ့ၢ်ပပျၢၤဘၣ်ကစၢ်ယွၤဒ်လဲၣ်န့ၣ် တဟါညါအံၤ ပကမၤလိသကိးဒ်လံာ်စီဆှံနဲၣ်ပှၤအသိးန့ၣ်တက့ၢ်. တၢ်တၢတခါ လၢအဝဲပျၢၤဘၣ်ဝဲဒၣ် လၢမ့ၢ်ဝဲဒၣ် ကစၢ်ယွၤ လၢအဘျုးဒိၣ်ဝဲတဂၤအံၤန့ၣ် ဖဲသးဘၣ်လဲၤခီဖျိဝဲဒၣ် တၢ်လီၤမုၢ်လီၤဖး, တၢ်လီၤမုၢ်လီၤမၢ်, တၢ်ဆီၣ်သနံးန့ၣ် အဘျုးတခါန့ၣ် ဒိၣ်ဒၣ်ထီဘိ, ဒီးလၢပှဲၤဒၣ်ထီဘိလီၤ. အဃိန့ၣ် ပကကွၢ်လံာ်စီဆှံတနီၤ လၢတဟါညါအံၤ ယွၤအဘျုးဒိၣ်ဝဲလီၤ, ယွၤအဘျုးဒိၣ်ဝဲလီၤ. ပကထံၣ်ဘၣ်ဝဲဒၣ် လၢပဖးလံာ်စီဆှံတဟါသ့ၣ်တဖၣ်အံၤခဲလၢာ်ခဲဆ့ လၢပကထံၣ်ဘၣ်န့ၣ်လီၤ. အ့းဖ့းစူးအဆၢဖးဒိၣ် 2 အဆၢဖိ 8 ဒီး 9, အအံၤမ့ၢ်လံာ်စီဆှံလၢပအဲၣ်အီၤဒိၣ်မးလီၤ. ဘၣ်ဃးဒီးတၢ်မနုၤလဲၣ်, ဘၣ်ဃးဒီးတၢ်အုၣ်က့ၤခီၣ်က့ၤ, ကစၢ်ယွၤအဘျုးန့ၣ် ဒိၣ်ဝဲဒၣ် လၢပဝဲသ့ၣ်တဖၣ်ပဂီၢ်ဒိၣ်မး, တုၤဒၣ်လဲာ်လၢပမ့ၢ်ကွၢ် အ့းဖ့းစူးအဆၢဖးဒိၣ် 2 အဆၢဖိ 8, 9 န့ၣ် ဖဲန့ၣ် ပမ့ၢ်ဖးဒီး ပကထံၣ်ဘၣ်ဝဲတၢ်မနုၤလဲၣ်. ကဲ ပကဖးကွၢ်တဲဒၣ်ဒ်လဲၣ်. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဃိန့ၣ် တနံၤညါအံၤ ကစၢ်ယွၤအဘျုး ပသးအံၤပာ်ကစၢ်အဘျုးအဖှိၣ် မ့ၢ်အါအါမုာ်မုာ်ဒိၣ်ဒိၣ်, တၢ်လၢပာ်ကစၢ်အတၢ်သးဝံၣ်န့ၣ် တမ့ၢ်ဝဲဒၣ်ပှၤအီၣ်မ့ၤတၢ်သးဝံၣ်ဘၣ်. ပှၤပလဲၤထီၣ်လံာ်စီဆှံကၠိခါပကနၣ်, ပှၤမ့ၢ်ဒိၣ်ထီၣ် 7 နၣ်ရံၣ်တခီ ဒိၣ်ထီၣ်ဒွဲၣ်လဲၣ် မ့ၢ်ပာ်ကစၢ်အဘျုးအဖှိၣ် ပစ့တဝ့ၢ်စါလၢာ်, အိၣ်ဒၣ်ညါအံၤထံဒီးမ့ၢ်ကွၢ်ယွၤလီၤ. ဘၣ်ဆၣ်မ့ၢ် တၢ်ဘျုးပာ်ဧၢ, အန့ၣ်ဒ်ကသူပာ် အနီၢ်စပလဲ ပှၤပလဲၤဘျီဘျီဒ်န့ၣ်လီၤ. ဆိ တနံၤအံၤတၢ်လၢဘၣ်ပာ်သူၣ်ပာ်သးန့ၣ် ကစၢ်ယွၤအဘျုး လၢတၢ်လၢနတကြၢး တၢ်အုၣ်က့ၤခီၣ်က့ၤန့ၣ် နကျဲးစၢးမၤတန့ၢ်န့ၣ်, ဘၣ်ဆၣ်တနံၤညါအံၤတၢ်အထီကတၢၢ်တခါလၢပှၤကညီဟ့ၣ်တသ့န့ၣ်မ့ၢ်တၢ်အုၣ်က့ၤခီၣ်က့ၤလီၤ. အခဲအံၤ ပဝဲသ့ၣ်တဖၣ် ဖိသ့ၣ်တဖၣ်လၢပထောက်ခံအီၤ လၢပအုၣ်ခီၣ်ပသးလၢအဝဲသ့ၣ်တဖၣ်အဂီၢ်န့ၣ်, ဖိတဂၤအံၤန့ၣ် ဒ်သိး ကထီၣ်ဘၣ်ကၠိ မ့ၢ်ထီၣ်ဘၣ်ကၠိအံၤန့ၣ် မ့ၢ်တၢ်လၢအဂ့ၤလၢအဂီၢ်န့ၣ် အိၣ်ဒၣ်ပမၤသ့န့ၢ်အီၤတၢ်မနုၤလဲၣ်, ပထောက်ခံအီၤလီၤ. ပအုၣ်က့ၤခီၣ်က့ၤအီၤတသ့ဘၣ်. တၢ်လၢတၢ်အုၣ်က့ၤခီၣ်က့ၤန့ၣ် လၢတၢ်တူၢ်တၢ်ဘျုးတၢ်ဖှိၣ်အကျါန့ၣ် မ့ၢ်တၢ်အထီကတၢၢ်, ဘၣ်ဆၣ်တၢ်အထီကတၢၢ်လၢကမ့ၢ်ကစၢ်အဘျုးတခါအံၤန့ၣ် တဲဝဲဒၣ်မနုၤလဲၣ်, ကစၢ်ယွၤမၤန့ၢ်ပှၤ တမ့ၢ်လၢပကျဲးစၢးဘၣ်, လၢအဝဲအဘျုးဒိၣ်အါလၢပဖီခိၣ်အဃိန့ၣ်, တနံၤညါအံၤ ပှၤအတၢ်ဆိၣ်ဂ့ၤ ယွၤအတၢ်ဆိၣ်ဂ့ၤအိၣ်ဝဲဒၣ်လၢအဖိလံၤခဲလၢာ်အဂီၢ်, လၢအမ့ၢ်ဒၣ် တၢ်ဘျုးခီဖျိလၢတၢ်မနုၤလဲၣ်, အဘျုးဒိၣ်ဝဲဒၣ် လၢပကန့ၢ်တၢ်အုၣ်က့ၤခီၣ်က့ၤကိးဂၤဒဲးန့ၣ်လီၤ. အဃိတနံၤညါအံၤ ပဆိကမိၣ်ကွၢ်က့ၤ ပဝဲလၢအမ့ၢ်ပှၤဟီၣ်ခိၣ်ဖိ လၢကစၢ်ယွၤဟဲပှ့ၤက့ၤပှၤကိးဂၤဒဲးန့ၣ် ပမ့ၢ်ပှၤလၢအဘၣ်ဘျုးလၢကစၢ်ယွၤခီဖျိလၢတၢ်မနုၤလဲၣ်, ဟဲလီၤ ဒီးအုၣ်က့ၤခီၣ်က့ၤပဝဲသ့ၣ်တဖၣ်လီၤ. ပမ့ၢ်ကွၢ်ဒီး solar system န့ၣ် ယိၤအိၣ်အါမး, ဘၣ်ဆၣ် လၢဟီၣ်ခိၣ်တဖျၢၣ်မး ကစၢ်ယွၤဟဲလီၤလီၤ. ထဲန့ၣ်တဂၤ ယဆိကမိၣ်ယွၤတၢ် ယသဘောပေါက်, ထဲန့ၣ်တဂၤ ယပလၢၢ်ဘၣ်ကစၢ်ယွၤတဲအီၤ, ယိၤအိၣ်ဖးအါကံ, ဟဲလီၤတၢ်ထဲဟီၣ်ခိၣ်တဖျၢၣ်လၢမတၤအိၣ်လဲၣ်, နၤဒီးယၤပအိၣ်, လၢအဝဲဒၣ်ကဟဲအုၣ်က့ၤခီၣ်က့ၤပဝဲသ့ၣ်တဖၣ် လၢပကမ့ၢ်ပှၤလၢအန့ၢ်သါဃုာ်တၢ်ဒီးအီၤန့ၣ်လီၤ. ပကွၢ်လံာ်စီဆှံသီတဆၢ, ရိမ့ၤ 5 အဆၢဖိ 21 န့ၣ် တဲဝဲဒၣ်ဒ်လဲၣ်. လံာ်ရိမ့ၤအဆၢဖးဒိၣ် 5 အဆၢဖိ 21 န့ၣ် သိၣ်လိကဒီး ပဝဲသ့ၣ်တဖၣ်မုာ်န့ၢ်ဒံးလံာ်စီဆှံ တဆၢဘၣ်တဆၢလၢတဟါညါ ပမၤလိဒီးမုာ်ကိးဆၢဒဲးန့ၣ်လီၤ. အဂ့ၢ်ဒ်လဲၣ်, မ့ၢ်ကစၢ်ယွၤအတၢ်အၢၣ်လီၤအဃိတဲလဲၣ် ဒ်သိး ဒ်တၢ်ဒဲးဘးပၢတၢ်လၢတၢ်သံအဃိအသိးန့ၣ်, တၢ်ဘျုးကပၢတၢ်လၢတၢ်တီတၢ်လိၤ, ပၢၢ်လၢတၢ်မူအထူအယိာ် လၢပကစၢ်ယ့ၣ်ၡူးခရံာ်အဃိ, ဒ်န့ၣ်အသိးလီၤ. တၢ်သံတၢ်သိၣ်တၢ်သီပၢနၤဒ်နကသံလီၤ. ဘၣ်ဆၣ်တနံၤညါအံၤ ခီဖျိလၢယွၤအဘျုး လၢအဟ့ၣ်လီၤပှၤပကစၢ်ခရံာ် လၢအပၢတၢ်လၢတၢ်တီတၢ်လိၤအံၤအဃိဒီး, ပကန့ၢ်သါတၢ်မူအထူအယိာ် ခီဖျိလၢပကစၢ်ခရံာ်အဃိန့ၣ်လီၤ. အဃိန့ၣ် တၢ်ဘျုးကပၢပှၤ လၢအမ့ၢ်ဒၣ်ယွၤအဖိခွါအံၤကပၢတၢ်န့ၣ်လီၤ. ကဲ, ပှၤအသီတဆၢ, 2 ကရံၣ်သူး 12 အဆၢဖိ 7, 8, အတခါဒ်ပမၤလိအီၤတဘျီဘၣ်တဘျီ ဖဲစီၤပီလူး အဝဲဒၣ်အဲၣ်ဒိးမၤကစၢ်ယွၤတၢ်ဖံးတၢ်မၤ, တၢ်ဆူးတၢ်ဆါတအိၣ်ဘၣ်, တၢ်ဘၣ်ယိၣ်ဘၣ်ဘီ, တၢ်ကဟုကစွါသုတအိၣ်တဂ့ၤ. အဝဲဒၣ်ဃ့ဝဲဒၣ်ကစၢ်ယွၤလၢတၢ်မနုၤလဲၣ်, ပူၤလီၢ်ပူၤကျဲသ့ၣ်တဖၣ်, တၢ်ဆှုၣ်မဲသ့ၣ်တဖၣ် လၢအမၤတံာ်တာ်လၢမ့ၢ်တၢ်ဆူးတၢ်ဆါ ပသ့ၣ်ညါစီၤပီလူးန့ၣ် အဝဲအိၣ်ဒီးပသိၣ်တၢ်ဆါ, အဝဲအိၣ်ဒီးပသိၣ်တၢ်ဆါတကးဒံးဘၣ်, တၢ်ဆူးတၢ်ဆါအဂုၤအဂၤသ့ၣ်တဖၣ်အိၣ်. အဃိန့ၣ် အဝဲဒၣ်ဃ့ဒၣ်မ့ၢ်သ့တၢ်ဆူးတၢ်ဆါအံၤကဟါမၢ်လီၤ. ကဲဖးကွၢ်လံာ်စီဆှံ တဲဝဲဒၣ် ဖဲ 2 ကရံၣ်သူး 12 ဆၢဖိ 7, 8 န့ၣ်တဲဒၣ်လဲၣ်, ဒီးဒ်သိးယသုတပာ်ထီၣ်ထီယသး ဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆှုၣ်အိၣ်လၢယဖံးယညၣ်အကျါ, ဒ်ပစံးတၢ်အသိး, မုၣ်ကီၤလံၢ်အကလူး, ဒ်သိးအကထိးဘၣ်ယၤ, ဒ်သိးယသုတပာ်ယသးထီၣ်ထီကဲၣ်ဆိးတဂ့ၤလီၤ. လၢတၢ်န့ၣ်အဂ့ၢ်, ဒ်သိးအကဟးဖးဒီးယၤဒီး, ယဃ့ကစၢ်သၢစုလီၤ. ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤ လၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိကမီၤ ကအိၣ်ကဆိးလၢယလိၤဒီးယသးခုဒီး, ယကပာ်ယသးကဖၢလၢ လၢယဂံၢ်စၢ်ယဘါစၢ်အဃိလီၤ. မုာ်မး လၢပထံၣ်တၢ်မနုၤလဲၣ် ဘါထုကဖၣ်ဝဲဒၣ်, ဒ်သိးတၢ်သ့ၣ်တဖၣ်အံၤ မၤတံာ်တာ်ယၤ သုတဘါထုကဖၣ်သၢစု, ဒီးကစၢ်တမၤဘျါဘၣ်, ကစၢ်တဲအီၤတၢ်မနုၤလဲၣ်, ယဘျုးယဖှိၣ်အါလံလၢနဂီၢ်လံ. ငါ့ကျေးဇူးသည် သင့်အတွက် လုံလောက်ပေ၏. အခီပညီန့ၣ် တနံၤညါအံၤတမ့ၢ်တၢ်တကူတလၢဘၣ်. ကစၢ်ယွၤဟ့ၣ်ပှၤတၢ်လၢလၢပှဲၤပှဲၤ ပိာ်ပိာ်ရှၢရှၢ ပှဲၤလုာ်ကွံာ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ယွၤအတၢ်ဘျုးတၢ်ဖှိၣ် လၢအကတဲာ်ကတီၤန့ၢ်ဝဲဒၣ်န့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, တနံၤညါအံၤတၢ်အိၣ်သး ပမ့ၢ်အိၣ်ဘၣ်တဂီၤတပူၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်, ပမ့ၢ်အိၣ်ဒီးတနံၤညါအံၤတၢ်ဆီၣ်သနံးအကလုာ်ကလုာ်, ဒ်သိးမၤကဲပကွၢ်ဘၣ်, ပထံၣ်ဘၣ်မိၢ်တဂၤ, ယဖိခွါလၢအနၢ်လိၤတဂၤသံဆိ, မ့မ့ၢ်လၢအမဲာ်ဟံးတဂၤန့ၣ် တသံလၢၤနီတဘျီဘၣ်. တၢ်ဒ်န့ၣ်တခါလၢပနၢ်ဟူဘၣ်. ဘၣ်ဆၣ်ပထံၣ်ဘၣ်လၢတၢ်သ့ၣ်တဖၣ်အံၤခဲလၢာ် ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဆၣ်, ကစၢ်ယွၤအိၣ်ဝဲဒၣ်တၢ်မနုၤလဲၣ်, ယဘျုးယဖှိၣ်လၢသုဂီၢ်ဒ်န့ၣ် တဖှီၣ်ဘၣ်, တဆံးလီၤစှၤလီၤဘၣ်. မ့မ့ၢ်တခီ အဘျုးအဖှိၣ် ကတဲာ်ကတီၤသးလၢလၢပှဲၤပှဲၤ လၢပဝဲသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်, လၢတနံၤညါအံၤကစၢ်အတၢ်အၢၣ်လီၤန့ၣ်လီၤ. ခံခါတခါ လၢပကဟံးန့ၢ်မၤလိသကိးန့ၣ် လၢပအိၣ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ် ခီဖျိလၢတၢ်ကွၢ်ဆၢၣ်မဲာ်ဒ်န့ၣ်အဃိန့ၣ် ပထံၣ်ဘၣ်လၢခရံာ်အသကဲးပဝးအိၣ်ဖျါဝဲဒၣ် ခီဖျိလၢခရံာ်အတၢ်အိၣ်ဖှိၣ်သ့ၣ်တဖၣ်အတၢ်မၤသကိးတၢ်န့ၣ်လီၤ. ကဲပကွၢ်လံာ်စီဆှံတနီၤ 1 ပ့းတရူး, 1 ပ့းတရူး အဆၢဖးဒိၣ် 2 အဆၢဖိ 2 ဒီး 3 န့ၣ် လံာ်စီဆှံသိၣ်လိပှၤသ့ၣ်တဖၣ်ဒ်လဲၣ် ပကဖးသကွၢ်. 1 ပ့းတရူး အဆၢဖးဒိၣ် 2 အဆၢဖိ 2 ဒီး 3 ပကထံၣ်ဘၣ်ဖဲတဲလဲၣ်. 1 ပ့းတရူး 2, 2, 3 န့ၣ်တဲလဲၣ်. ဒီးသုမ့ၢ်လ့ၣ်ကွၢ်တ့ၢ်လၢပကစၢ်မ့ၢ်တၢ်ဂ့ၤ, ဒီးဒ်ဖိဆံးအိၣ်ဖျဲၣ်သီအသိးန့ၣ်, ဆၢန့ၢ်တၢ်နုၢ်ထံနီၢ်စၢ် ဘၣ်ဃးဒီးသူၣ်ဒီးသး, ဒ်သိးသုကဒိၣ်ထီၣ်လၢအီၤတုၤတၢ်အုၣ်က့ၤခီၣ်က့ၤတက့ၢ်. တနံၤညါအံၤခရံာ်အတၢ်အိၣ်ဖှိၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢခရံာ်သူၣ်လီၤအဃိန့ၣ်, ပထံၣ်ဘၣ်ဝဲဒၣ်အါတက့ၢ်ပဝဲသ့ၣ်တဖၣ်လၢပအိၣ်လၢ တၢ်လီၢ်အါတီၤ ဒီးပှၤလၢအဒိၣ်ထီၣ်ဘၣ် လၢခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် နၢ်ပၢၢ်လီၤ. ပစံးဒံးအခါန့ၣ် ပထီၣ်မုၢ်စူၤ, ဒီးယသ့ၣ်နီၣ်ထီၣ်က့ၤဒံး သရၣ်မုၣ် corona သိၣ်လိဘၣ်ယၤ, တမ့ၢ် coronavirus ဘၣ်, corona အနီၢ်ဖိဆံးဆံးဖိလီၤ. လၢခံကတၢၢ်ယထံၣ်ဘၣ်ဟဲကူစါမဲာ်ချံတဘျီခံဘျီလၢတီအူဒံး, အဝဲသိၣ်လိဘၣ်ယၤဝံၤဒီး ပထံၣ်ဘၣ်ဒၣ်မတၤသိၣ်လိဘၣ်ယၤလဲၣ်န့ၣ် နီၢ်ဒိၣ်အ့ၣ် အဝဲသ့ၣ်တဖၣ်သိၣ်လိဘၣ် မုၢ်စူၤညါ ပထံၣ်ဘၣ်လၢအဝဲသ့ၣ်တဖၣ် လၢပစံးဒံးအခါန့ၣ် အဝဲသ့ၣ်သိၣ်လိပှၤ ဒ်သိးပကသ့ရူးလံာ်စီဆှံ တၢ်သ့ၣ်တဖၣ်အံၤ ပမၤန့ၢ်လၢပဖိသၣ်ဂၤဒီး ယသ့ၣ်နီၣ်ထီၣ်က့ၤဖဲပထီၣ်ဝဲဒၣ် Sunday School န့ၣ် ဖံတၢ်မျၢ်မိၢ် သိၣ်လိပှၤ, ဒီးတကးဒံးဘၣ် ညါမုၢ်ဝါသ့ၣ်တဖၣ်သိၣ်လိပှၤ, ပဟဲဒိၣ်ထီၣ်ဘၣ်လၢအဝဲသ့ၣ်တဖၣ်အတၢ်သိၣ်လိနဲၣ်ယုၤသ့ၣ်တဖၣ်အဖီလာ်, အဃိန့ၣ် ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်ဘၣ်ဃးဒီးကစၢ်ယွၤအကလုၢ်ကထါ, ဘၣ်ဃးဒီးကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်အံၤန့ၣ် ပသ့ၣ်ညါဘၣ်ခီဖျိလၢပခိၣ်ပနၢ်သ့ၣ်တဖၣ်အံၤ, ဒီးအဒိၣ်တခါဒုး ပဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ်ဟံၣ်ဖိဃီဖိ, အဃိန့ၣ် တၢ်လၢယတသးပ့ၤနီၣ်နီတဘျီန့ၣ် အဂီၢ်ဃိးနၣ်ရံၣ် ပဘၣ်ဟဲက့ၤထီၣ်ဟံၣ်ကိးဂၤဒဲး အဂၤ 10, အဂီၢ်ဃိးနၣ်ရံၣ် အမိၢ်ဘါန့ၢ်ပှၤယွၤ အပၢ်ဒုးတဘျီဟဲက့ၤစဲးခံ လၢဟးအိၣ်သကိးအဖိလံၤ, ဂီၤခီ ပၢၢ်လီၤ 5 နၣ်ရံၣ် ကိးပၢၢ်လီၤပှၤကိးဂၤဒဲး ပဘၣ်ဘါထုကဖၣ်န့ၣ်လီၤ. အအံၤမ့ၢ်တၢ်တခါလၢပတသးပ့ၤနီၣ်နီတဘျီ, အဃိပလဲၤခီဖျိဘၣ်အဃိတၢ်မနုၤလဲၣ်, ပဒုးအိၣ်ထီၣ်က့ၤဝဲဒၣ် လၢပပှၤလၢအဘၣ်ထွဲဒီးပှၤသ့ဝဲဒၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢပမၤလိန့ၢ်ဘၣ် လၢခရံာ်အတၢ်အိၣ်ဖှိၣ် ဒီးပှၤလၢအသိၣ်လိနဲၣ်ယုၤပှၤသ့ၣ်တဖၣ်လီၤ. ပထံၣ်ဘၣ်အါတက့ၢ်ခိၣ်နၢ် ဒ်သိးမ့ၢ် Hitler ဒ်သိးမ့ၢ်တနံၤအံၤခိၣ်နၢ်သ့ၣ်တဖၣ်လၢအမၤဟးဂီၤဟီၣ်ခိၣ်န့ၣ် အါတက့ၢ်တမ့ၢ်ပှၤလၢအမၤန့ၢ်ကစၢ်ယွၤ, ဒီးတမၤလိဘၣ်ကစၢ်ကလုၢ်ကထါ လၢအဝဲသ့ၣ်တဖၣ်အဆံးဒံးအခါန့ၣ်လီၤ. အဃိန့ၣ် တနံၤညါအံၤခီဖျိလၢပမ့ၢ်ဟးအိၣ်ဘၣ်တနီၤနီၤစိၤ ဘၣ်ဟဲအိၣ်ဝဲဒၣ်လၢခိ ဘၣ်ဟဲအိၣ်ဝဲဒၣ်လၢ border ဒ်န့ၣ်စ့ၢ်, ဒီးယသ့ၣ်နီၣ်လၢယမုၢ်ဂၤခံဂၤ အဝဲသ့ၣ်ဘၣ်ဟဲထီၣ်ကၠိတၢ်လၢဟီၣ်ကတၢၢ်ဆူဝ့ၢ်တကူၣ်, ဒီးမၤက ပလဲၤဒ်ပထံၣ်အီၤ, အဝဲသ့ၣ်တဖၣ်က့ၤကဲထီၣ်လၢခံဂၤလၢစုၣ်တၢ်ဖးဒိၣ်ကံ, ဘၣ်ဆၣ်ယဖါတံၢ် လၢပလဲၤအိၣ်သကိးန့ၣ်တဲဒၣ်လၢ နမုၢ်ဂၤခံဂၤအံၤန့ၣ် ဟဲထီၣ်ကၠိခါန့ၣ် နးပသ့, နးထဲလဲၣ် တၢ်ကတဲနၤ အဝဲတဲဒၣ်လံ, အဝဲမ့ၢ်အဒိၣ်မ့ၢ်လဲၤထီၣ်ကၠိန့ၣ် အပုၢ်ဆံးတဂၤ ဘၣ်အိၣ်ဖးလံာ်လၢဒၢးပူၤလီၤ. နတၢ်မၤပတဆါ, အဝဲမ့ၢ်အပုၢ်ဆံးတဂၤမ့ၢ်ထီၣ်ကၠိန့ၣ် အဝဲမ့ၢ်အဒိၣ်တဂၤ ဘၣ်အိၣ်တ့ၢ်လၢဒၢးပူၤလီၤ. ဘျီယသံကွၢ်ဘၣ်မနုၤဃိ, တဲဝဲဒၣ်အအီကံဖိအိၣ်ဒၣ်တဘ့ၣ်လီၤ. အဝဲမ့ၢ်မ့ၢ်ကါအပုၢ်လၢဒၢး, အပုၢ်မ့ၢ်ကါအဝဲမ့ၢ်အိၣ်လၢဒၢးလီၤ. ကိးညါပှၤခံဂၤတဒိၣ်တဆံးအဃိ မ့ၢ်ဒိၣ်မ့ၢ်ဆံးတဂၤ ပြဿနာကထီၣ်န့ၣ်. အဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ပှၤဘၣ်ဟဲမၤလိတၢ်, ဒီးအါတက့ၢ် ပထံၣ်ဘၣ်ဝဲဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်သုးတၢ်ကျဲၤ, ယသ့ၣ်နီၣ်ထီၣ်က့ၤအဒိၣ်ကတၢၢ်တခါဒီးယစံးဘျုးက့ၤ, ပဝဲပဖိသၣ်က့ၤဒ်သိးပမၤဒ်န့ၣ်တန့ၢ်လၢၤနီၤ, ပဝဲပစံးဒံးခါ, နကဲတၢ်အိၣ်ဖှိၣ်သရၣ်ဖိ နလဲၤသးအဲၣ်ခွါယၤ နမ့ၢ်နာ်ကၠီဝါထဲပာ်သ့ၣ်နနၤတခါအံၤ ပမၤထဲနၤပာ်လီၤ notes ပာ်လီၤလၢတၢ်ဂ့ၢ်တကျါန့ၣ် မိၢ်ဒိၣ်န့ၣ်သိၣ်လိပှၤ, နကဲတၢ်အိၣ်ဖှိၣ်သရၣ်အဖိန့ၣ် နဘၣ်အိၣ်လၢတၢ်မဲာ်ညါ, ဒီးပထံၣ်ဘၣ်ဒၣ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်နဲၣ်ပှၤကျဲအဃိန့ၣ် ပထံၣ်ဘၣ်ဒၣ်တၢ်မနုၤလဲၣ်, ဒ်ဖိသၣ်တဂၤန့ၣ် အဝဲလ့ၣ်ကွၢ်ဝဲဒၣ် အမိၢ်အနုၢ်ထံ, ဒီးထံၣ်ဝဲဒၣ်လၢတၢ်တခါအံၤန့ၣ် အဝဲဘၣ်အိၣ်ဝဲဒၣ်ဒီးအိၣ်ဝဲဒၣ်မ့ၢ်ယ့ၢ်ရှဲးယ့ၢ် အသိးန့ၣ် တနံၤညါအံၤန့ၣ် ကစၢ်ယွၤအတၢ်အဲၣ်နသ့ၣ်ညါအီၤကသ့န့ၣ် တနံၤညါအံၤအိၣ်ဒီးခရံာ်အတၢ်အိၣ်ဖှိၣ်သ့ၣ်တဖၣ် လၢအဝဲသ့ၣ်ပာ်ဖျါထီၣ်ဝဲဒၣ် ခီဖျိတၢ်စံၣ်တဲၤတဲလီၤမ့ၢ်ဂ့ၤ, တၢ်မၤသကိးတၢ်မ့ၢ်ဂ့ၤ, အဃိန့ၣ် ပှၤကွဲးတၢ်တဂၤအံၤတဲဒၣ်လဲၣ်, တၢ်အိၣ်ဘၣ်လၢ broken family အဃိန့ၣ် တၢ်ထံၣ်ဘၣ်လၢခရံာ်အတၢ်အိၣ်ဖှိၣ်သ့ၣ်တဖၣ် အတၢ်မၤသကိးတၢ်လၢသးထံၣ်ဘၣ်အီၤအဃိ သးစံးဘျုးယွၤန့ၣ်လီၤ. ကဲကွၢ်လံာ်စီဆှံသီတဆၢ, ရိမ့ၤ 8 အဆၢဖိ 14, 15, ရိမ့ၤ 8 အဆၢဖိ 14, 15 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်လံာ်စီဆှံသိၣ်လိပဝဲသ့ၣ်တဖၣ် ပကကွၢ်ဝဲဒၣ် ရိမ့ၤအဆၢဖးဒိၣ် 8 အဆၢဖိ 14, 15 ဖဲန့ၣ် သိၣ်လိပှၤဒ်လဲၣ်. ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. စီၤတနံၤညါအံၤ သုဟဲမၤလိတၢ်န့ၣ် ကစၢ်ယွၤအသးဆှၢသု. အဃိပဝဲသ့ၣ်တဖၣ် ပဟဲလၢကစၢ်အကလုၢ်ကထါမဲာ်ညါတကးဒံးဘၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး, ဒ်သိးသုကဘၣ်ပျံၤဘၣ်ဖုးကဒီးန့ၣ်ဘၣ်. မ့ၢ်သုဒိးန့ၢ်ဖိသး လၢပကိးထီၣ်အဘၣ်ပၢ်ဧၢ လၢအီၤလီၤ. တကတၢၢ်ဒံးဘၣ်. တၢ်လၢသးန့ၣ် အကစၢ်ဒၣ်ဝဲ အုၣ်ဃုာ်အသးဒီးပသးလၢ ပမ့ၢ်ယွၤအဖိတဖၣ်လီၤ. ဒီးပမ့မ့ၢ်အဖိဒီး ပမ့ၢ်စ့ၢ်ကီး ပှၤန့ၢ်သါတၢ်, တၢ်အပျံၤအီၤကတၢၢ်လီၤ. ပှၤန့ၢ်သါတၢ်. တနံၤညါအံၤ ပအိၣ်ဒီးအမွေ, ခီဖျိလၢယွၤဟ့ၣ်ပှၤ ခီဖျိလၢခရံာ် တၢ်မနုၤအမွေလဲၣ်. ပမ့ၢ်အဖိနၤ, ပမ့ၢ်အဖိ. အဃိနတမ့ၢ်ဖိၣ်ဃဲဘၣ်. နတမ့ၢ်ဒူၣ်ဖိထၢဖိလၢအိၣ်သယုၢ်သညိအိၣ်လီၤဖး ဝဲဝဲန့ၣ် တၢ်မနုၤလဲၣ် မိၢ်တအိၣ်ပၢ်တအိၣ်တမ့ၢ်ဘၣ်. တနံၤညါအံၤ နမ့ၢ်ပှၤန့ၢ်သါတၢ်ကကနန လၢနမ့ၢ်ကစၢ်ယွၤအဖိ နီၢ်တကါဒံးဘၣ်တဲလဲၣ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး, ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. အအံၤမ့ၢ်ဝဲဒၣ် ကစၢ်အကလုၢ်ကထါသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး နဟါဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ဒီးတကးဒံးဘၣ် အ့းဖ့းစူး 1, ပကကွၢ်အ့းဖ့းစူး 1, 5, 6 န့ၣ် ဖဲသိၣ်လိပဝဲသ့ၣ်တဖၣ်ဒ်လဲၣ်. အဝဲဒၣ်ပာ်ပာ်ပှၤလၢအဖိအလီၢ်လၢခရံာ်အဃိ လၢအဂီၢ်ဒၣ်ဝဲ. ဆိတနံၤညါအံၤ သုသ့ၣ်ညါလီၤသုသးကစီဒီး ပမ့ၢ်မတၤအဂီၢ်လဲၣ်. ပမ့ၢ်မတၤအဂီၢ်လဲၣ်. သုမၤနၢၤကံအီၤ, သုမ့ၢ်မတၤအဂီၢ်လဲၣ်. ကစၢ်ယွၤအဂီၢ်, ခီဖျိလၢပှ့ၤက့ၤသုလၢခရံာ်အဃိန့ၣ်, တနံၤညါအံၤလၢအဝဲဒၣ်အဂီၢ်, ဖဲဒၣ်အသးဂ့ၤအသိး, အခီပညီန့ၣ် ကစၢ်ယွၤအသးဂ့ၤဝဲဒၣ်အသိးအဃိန့ၣ် ကစၢ်ယွၤအသးဂ့ၤအဃိပကဲထီၣ်အဖိ ဒီးတကးဒံးဘၣ် တနံၤညါအံၤန့ၣ် အဝဲဒၣ်ပာ်ပှၤလၢမတၤလဲၣ်အဂီၢ်. အဃိတနံၤညါအံၤ ကစၢ်ယွၤဒ်ပာ်ပှၤလၢအဂီၢ်, တနံၤညါအံၤမ့ၢ်ပပာ်အီၤကစၢ်ယွၤလၢအမ့ၢ်ဒၣ် ပကစၢ်ယွၤကစီဒီဧါ, အမ့ၢ်တၢ်တခါ လၢဘၣ်ဆိကမိၣ်ထီဘိဒီးတၢ်လၢယဆိကမိၣ်က့ၤအီၤထီဘိန့ၣ်, တနံၤတနံၤကစၢ်ယွၤပာ်မူပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဒုးလၢဒုးပှဲၤပှၤထဲထဲအံၤန့ၣ် အဝဲဒၣ်ပာ်ပှၤလၢအဂီၢ်န့ၣ်, ဘၣ်ဆၣ်တနံၤအံၤပဝဲဒုးဘၣ်မနုၤလဲၣ်, ပအိၣ်မူဒံးဒၣ် လၢတၢ်ဘၣ်ပသးအဖၢမုၢ်ဒံးပတၢ်တလိၤတဃီလၢၤဘၣ်. အဃိန့ၣ် ပှၤဆိကမိၣ်က့ၤ ပတၢ်အိၣ်မူန့ၣ်တက့ၢ်. 1 ပ့းတရူး 1:19, 1 ပ့းတရူး 1:19 တဲပှၤဒ်လဲၣ်, ကွၢ်ကဒီး 1 ပ့းတရူး 1:19 န့ၣ် ဒုးသိၣ်လိပဝဲသ့ၣ်တဖၣ် လၢကစၢ်အကလုၢ်ဒ်လဲၣ်. ကဲ မ့ၢ်ထံၣ် ပဖးသကိးတဲလဲၣ်, မ့မ့ၢ်တၢ်ပှ့ၤက့ၤသု လၢခရံာ်အသွံၣ်, လၢအလုၢ်ဒိၣ်ပှ့ၤဒိၣ် ဒ်လၢသိဖိလၢအတၢ်သံၣ်သူမီၤကလာ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိလီၤ. တနံၤညါအံၤနၤဒီးယၤအံၤ, သုမ့ၢ်အဲၣ်ဒိးသ့ၣ်ညါသုပှ့ၤ, တနံၤညါအံၤဖးလံာ်စီဆှံ သုမ့ၢ်အဲၣ်ဒိးသ့ၣ်ညါသုပှ့ၤန့ၣ် သံကွၢ်ကစၢ်ယွၤ. အဂ့ၢ်ဒ်လဲၣ်, ကစၢ်ယွၤလၢအတ့လီၤသုန့ၣ် အဝဲဒၣ်သ့ၣ်ညါဝဲဒၣ်နၤလီၤတံၢ်လီၤဆဲး ခီဖျိတၢ်မနုၤလဲၣ်, အပှ့ၤက့ၤနၤလၢအသွံၣ်အဃိန့ၣ်လီၤ. အဃိန့ၣ် တဲဝဲဒၣ်ပှၤတဂၤ အဝဲဒၣ်လဲၤဒၣ်လၢ စံာ်ပျီကပၤန့ၣ် ထံၣ်ဝဲဒၣ်တၢ်ဒံၣ်တဖျၢၣ်, ဒီးဟဲက့ၤစိာ်ဝဲဒၣ်လၢအဟံၣ်, ဒီးအဟဲက့ၤဟုဝဲဒၣ် ဒီးအဆီဖိ, ဆၢကတီၢ်ဘၣ်တၢ်ဒံၣ်တဖျၢၣ်ဖး, တၢ်ဒံၣ်တဖျၢၣ်ဖးဒီး ဒိၣ်ထီၣ်ဘၣ်လၢဆီဖိသ့ၣ်တဖၣ်အကျါ, ဟးပိာ်ဆီမိၢ်ခံ, ဘၣ်ဆၣ်ကွၢ်လီၤသးဒ် ယတဒ်သိးအဝဲသ့ၣ်ဘၣ်နီၤ, ဘၣ်ဆၣ် ခီဖျိလၢဖးထီၣ်ဘၣ်လၢဆီဖိသ့ၣ်တဖၣ်အကျါအဃိန့ၣ် ဟးဒၣ်ဒ်သိးဆီဖိ, တုၤအဝဲဒၣ်ဒံၣ်ဆ့ထီၣ်စိၣ် အကစၢ်န့ၣ် စိာ်ထီၣ်လၢ ဟံၣ်ဖီခိၣ်, ဒီးတၢ်တဲဒ် နတမ့ၢ်ဆီဘၣ်, နတမ့ၢ်ဆီဘၣ်, နမ့ၢ်ဝဲဒၣ်လံာ်တကလုာ်လၢကဘၣ်ယူၤဆူတၢ်အထီန့ၣ်လီၤ. ယူၤ အဝဲဒၣ် အသးပူၤန့ၣ် ယမ့ၢ်ဒၣ်ဆီန့ၣ်, ယဒိၣ်ထီၣ်တၢ်ဒီးဆီန့ၣ်, လီၤတဲာ်ဖိဆါ, အကစၢ်က့ၤဘိၣ်ဘံအီၤကၢ်, ဖဲအဝဲဒၣ်အိၣ်ဆူၣ်အိၣ်ချ့လီၤန့ၣ် အကစၢ်လဲၤစိာ်ကဒီးလၢကစၢၢ်ဖးထီတခါလၢ နတမ့ၢ်ဆီဘၣ်, နမ့ၢ်လံာ်တကလုာ် လၢကဘၣ်ယူၤလၢတၢ်အထီန့ၣ်လီၤ. ဖဲန့ၣ်ဘျီဒုး ပျၢ်လီၤကဒီး အဘျီဒုးကစၢၢ်ထီ နလီၤဒုးသံလီၤ. ဖဲန့ၣ်အဝဲန့ၣ်လၢတဆးလီၤန့ၣ်ဒိၣ်ထီၣ်ဘၣ်ဒီးဆီလီၤန့ၣ်, ဆိကမိၣ်လၢ်ဒီးတၢ်လၢဆီလၢကဘၣ်ကိးပံအီၤပံအီၤဒီးဘၣ်ထၢအီၤစး, ဘၣ်ဆၣ်ဘျီဒုးကွၢ်အံၤတၢ်ယံၤနၤလံ, အဘျီအဝဲတလၢ်ကွၢ်ဒံးစ့, ဖဲအဝဲတလၢ်ကွၢ်ဒံးစ့ဒီး ထံၣ်ဝဲဒၣ်လၢအဝဲဒၣ်တလီၤလၢၤဘၣ်. ဘၣ်ဆၣ်အသးလၢက့ၤ ဆီန့ၣ်ဆီလီၤလီၤဒီးလီၤ, လၢကဲဝဲတလၢ်ကွၢ်ဒံးစ့, ဒီးယူၤကွၢ်လီၤ, ထီၣ်ဝဲဒၣ်လၢတၢ်ဖိအကစၢ်န့ၣ် ကွၢ်အီၤဘျီ နံၤကမှံ နသ့ၣ်ညါနတၢ်မ့ၢ်တၢ်လံ. တနံၤအံၤပဝဲပှၤစူၢ်က့ၤနာ်က့ၤတၢ် ခဲလၢာ်မး ပကသ့ၣ်ညါလီၤပတၢ်မ့ၢ်တၢ်လဲၣ်. တနံၤညါအံၤစုကဝဲၤ လၢကစၢ်ခရံာ်ပာ်တ့ၢ်န့ၢ်ပှၤ လၢတၢ်ကိးမံၤဒဲးနခးအပိာ် မ့ၢ်ဒၣ်တၢ်ထုကဖၣ်လီၤ. အဃိန့ၣ်တနံၤအံၤ အပျဲၢ်အဘီၣ်သ့ၣ်တဖၣ်လဲၤတၢ်ဒီးကစၢ်ခရံာ်, ဘၣ်ဆၣ်လဲၤတၢ်ဒီးခရံာ်ဒၣ်လဲာ်န့ၣ် ပထံၣ်ဘၣ်လပီသ့ၣ်တဖၣ်ဟဲ ကလံၤမုၢ်သ့ၣ်တဖၣ်ဟဲဖဲန့ၣ်န့ၣ် တၢ်လၢနဘၣ်မၤဆိကတၢၢ်န့ၣ် တဘၣ်ကၠိစါလၢနနီၢ်ကစၢ်တဂ့ၤ. တၢ်အဂၤလၢနမၤသ့န့ၣ်မၤ, တၢ်လၢနမၤတသ့န့ၣ် အိၣ်ခရံာ်လၢအအိၣ်လၢနကပၤန့ၣ် ကိးပၢၢ်ထီၣ်အီၤ လၢကဂဲၤဆၢထၢၣ်လၢနမဲာ်ညါ. အဃိန့ၣ်တနံၤညါအံၤကစၢ်ခရံာ် နပိာ်လံယၢ်ဖဲလဲၤဒုးကလၤသူကီၢ်န့ၣ် အဝဲဒၣ် ထံၣ်ဝဲဒၣ် ညိၣ်ယိၤခါအံၤထီၣ် အပျဲၢ်သ့ၣ်တဖၣ်ထီၣ်တန့ၢ်လၢၤ, ထီၣ်ဒီးသံ, ထီၣ်ဒီးဘၣ်ဒိဖဲန့ၣ်ဘျီန့ၣ် အဝဲတဲပိာ်ထီၣ်န့ၢ်အဃီ, သုးခိၣ်ဖးဒိၣ်တဂၤအံၤထီၣ်, နမ့ၢ်နာ်က့သုးခိၣ်နာ်က့ဝဲဃါနၤဘၣ်လီၤ, ဘၣ်ဆၣ်အဝဲဒၣ် ယမံလီၤတဲာ်တဖျ့ဘၣ်, ယမံလီၤတဲာ်တဖျ့ဘၣ်. အဝဲဒၣ်ပှၤခးဘၣ်လၢပျၢ်ဘၣ်ဆၣ် ထီၣ်တုၤအပၢ်ဘျီန့ၣ် အဝဲဒၣ်တုၤအဟါ ပခိၣ်ပနၢ်ဒီးထီၣ်ပာ်လံကဲထီၣ်ကၠၢ်, ပှၤထီၣ်, ပှၤအဝဲဒ်မၤတသ့ပ့ၤလၢၤ, ဘၣ်ဆၣ်အပျဲၢ်သ့ၣ်တဖၣ်ထီၣ်ဒီးမၤနၢၤက့ၤတၢ်, ဖဲန့ၣ်ဖဲပှၤမၤနၢၤတၢ်ဝံၤအခါန့ၣ် အဝဲပှၤတဲနသးအိၣ်ဘှံးဧါ, ယတအိၣ်ဘှံးဒံးဘၣ်. အဝဲဒၣ်မၢပှၤဆှၢလၢကသ့ၣ်, ဒီးအဝဲဒၣ်ဒိးဝဲဒၣ်ကသ့ၣ်တၢ်ဒ်ဘှံးသး ဘၣ်ဆၣ်အဝဲဒၣ်ဟးယံၤထီၣ်ဝဲဒၣ်အစုလၢအပျဲၢ်ဘီၣ်သ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ် အပျဲၢ်ဘီၣ်ထံၣ်ဘၣ်အဂံၢ်ဘါထီၣ်, တဲဝဲဒၣ်အံၤမးပခိၣ်ပနၢ်, ဘၣ်ဒိဘၣ်ထံး ဘၣ်ဆၣ်ကဲထီၣ်ဒိတီၣ်ထီ နသးကွၢ်က့ၤ ဘၣ်ဒိဒၣ်လဲာ် ယုၢ်ပၠးအစုဒ်သိး ပဝဲသ့ၣ်တဖၣ် ပကထံၣ်ဘၣ်အဝဲအတၢ်အဲၣ်ပှၤန့ၣ်လီၤ. တနံၤညါအံၤကစၢ်ခရံာ်ယူၢ်ထီၣ်အစုမၤတကး ယူၢ်ထီၣ်ဝဲဒၣ်အနီၢ်ကစၢ်ဒီတဂၤတုၤဒၣ်လဲာ်လၢအသွံၣ်, လၢပှၤကညီတဂၤမ့ၢ်ကွၢ်လံာ်စီဆှံပူၤန့ၣ် တၢ်သွံၣ်န့ၣ်မ့ၢ်သးသမူန့ၣ်လီၤ. အဃိသးသမူလၢအအိၣ်ဒီးအံၤခဲန့ၣ်လၢနဂီၢ်, အဝဲဒၣ်ပှ့ၤက့ၤနၤလၢအသးသမူ, ပဝဲပအဲၣ်ပှၤကညီဘၣ်ဆၣ် တုၤသးသမူတဖျၢၣ်အံၤ ပကဘၣ်ဟ့ၣ်အဆ့ၣ်န့ၣ် ပဝဲသ့ၣ်တဖၣ်ပတဆိကမိၣ်နီတဘျီ, ပမ့ၢ်ဘၣ်ဒိဆါတလၢလံန့ၣ်ဘၣ်မနုၤလဲၣ်. တနံၤညါအံၤပဝဲသ့ၣ်တဖၣ် ပဟဲက့ၤနောက်ဆုံး, ဘၣ်ဆၣ်ပကစၢ်ခရံာ် လၢပဂီၢ်တနောက်ဆုံးနီတဘျီ, လၢအဲၣ်ပှၤအဃိ အဃိန့ၣ်တဲဒၣ်ဒ်လဲၣ်. ပဝဲသ့ၣ်တဖၣ်သိၣ်လိပဝဲသ့ၣ်တဖၣ်တၢ်ပှ့ၤက့ၤသု, ယပှ့ၤက့ၤသု လၢယသွံၣ်နၤ, ယပှ့ၤက့ၤသုလၢယသးသမူလံ, တၢ်ဒုးတတၢ်မုာ်, ပဝဲသ့ၣ်တဖၣ်တတၢ်ဒီးခရံာ်ဟဲပှ့ၤက့ၤဘၣ်, ဘၣ်ဆၣ် ဒ်သိးကတၢ်အဂီၢ် ယွၤအတၢ်ဂ့ၤအံၤ ပကအိၣ်ဖျါထီၣ်ဝဲဒၣ်ပှ့ၤက့ၤပှၤအဃိဒီး, တနံၤညါအံၤ ပကြၢးသ့ၣ်ညါလီၤက့ၤပသး, နတမ့ၢ် စီၤအၤဒၣ် တၢတဂၤအဖိလၢနကဘၣ်သံလၢတၢ်ဒဲးဘး, ဒီးန့ၢ်သါတၢ်ဒဲးဘးအတၢ်သံဘၣ်. နကဘၣ်န့ၢ်သါဃုာ်တၢ်ဒ်ပှၤမူခိၣ်ဖိ လၢကစၢ်ယွၤ နကိးဘၣ်လၢအဘၣ်ပၢ်ဧၢသ့ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါ လၢကဲထီၣ်ဝဲဒၣ် တၢ်ဂံၢ်တၢ်ဘါ လၢပဝဲပှၤစူၢ်က့ၤနာ်က့ၤတၢ်လီၤဆီဒၣ်တၢ် လၢပမ့ၢ်ပှၤလၢခရံာ်ပှ့ၤက့ၤအီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢခါတခါ လၢပမၤလိန့ၢ် ဒီးပှၤကွဲးလံာ်တဂၤအံၤအတၢ်ကွဲးအသိးန့ၣ် တဲဝဲဒၣ် ခီဖျိလၢသးမ့ၢ်ဘၣ်ဒၣ် ဒူၣ်ဖိထၢဖိလၢအိၣ်ဖျံအိၣ်ပြါအဃိန့ၣ် သးပာ်သူၣ်ပာ်သးက့ၤဟံၣ်ဖိဃီဖိ အတၢ်ရ့လိာ်မုာ်လိာ်န့ၣ်လီၤ. တနံၤညါအံၤ လံာ်စီဆှံ ပကထံၣ်ဘၣ်ဒၣ် စီၤယိၤသးဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်တဖၣ်ဟဲဃ့ကညးဝဲဒၣ်စီၤယိၤသး လၢ သုတဟ့ၣ်ကၣ်ကီအဝဲသ့ၣ်တဖၣ် လၢအတၢ်ဒဲးဘးအတၢ်မၤကမၣ်တၢ်အဃိန့ၣ် ဖဲန့ၣ်စီၤယိၤသးတဲဒၣ် တမ့ၢ်ယမၤဘၣ် တၢ်ရဲၣ်တၢ်ကျဲၤခဲလၢာ်န့ၣ် ယတပာ်ဒံးပာ်ကမၣ်သုလၢသုဆါယၤအဃိ တၢ်ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအတၢ်သုးတၢ်ကျဲၤအဃိန့ၣ် တနံၤအံၤပဝဲသ့ၣ်တဖၣ် ပှၤလၢအလဲၤခီဖျိဘၣ် အီၣ်ဆံၣ် မ့ၢ်ပှၤသ့ၣ်တဖၣ်လၢနၢ်ပၢၢ်ဝဲဒၣ် အီၣ်ဆံၣ် ကကနန အဃိန့ၣ် ပဝဲပအဲၣ်ဒိးထီၣ်ဘၣ်လၢ အန့ၣ်တၢ်အိၣ်ဖှိၣ်သရၣ်အဟံၣ်အဃိန့ၣ် မုၢ်ဃုနံၤစိၤဘၣ်မလဲၣ် ပဘၣ်ယီၢ်ဖီခိၣ်လီၤ. မ်အခံဒ်ပှၤတယီၢ်ဖီခိၣ်လၢၤ မ့ၢ်တၢ်အိၣ်ဖှိၣ်လၢယီၢ်ဖီခိၣ်ဒံး မုၢ်ဃုနံၤစိၤယီၢ်လံ ယီၢ်လံ ခွဲးကၠိ ဘၣ်ကၠီ တၢ်သးဝံၣ်အန့ၣ် တၢ်မနုၤ တလိၣ်ပှၤမၢဘၣ်. အဃိဒီးမ့ၢ်ဒ်ပသ့ၣ်ညါတၢ်မနုၤလဲၣ် မ့ၢ်တုၤလၢ ပှၤဘျၢထံ တၢ်လၢဒိၣ်ဖဲန့ၣ်ကမၤတမၤယံာ်စဲး ပှၤဒၢးသကိးထံ ဆိတၢ်လၢယက့ၤသ့ၣ်နီၣ်ထီၣ်က့ၤ တနံၤညါအံၤတၢ်ဂ့ၢ်ခဲလၢာ် လၢယမၤအီၤသ့ဒီးတနံၤညါယမၤအီၤဘၣ်န့ၣ် မ့ၢ်ဒၣ်တၢ်လၢယဟဲဒိၣ်ထီၣ်ဘၣ်လၢဟံၣ် အဃိတုၤခဲအံၤထံး တၢ်လၢယတသးပ့ၤနီၣ်နီတဘျီန့ၣ် အမိၢ်ဒီးအပၢ်န့ၣ် အဝဲသ့ၣ် ဘၣ်ဟးဘါယွၤန့ၣ် ပှၤဒီပုၢ်ဝဲၢ်အဂၤ 10 န့ၣ် မၤန့ၢ်ပှၤဘူၣ်ဖိအဂၤ 10 အဃိယဆိကမိၣ် ယဖိခံဂၤအံၤသးကမၤန့ၢ်အီၤဒံးဧါ, ယဖိခံဂၤနဒိးအီၣ်မ့ၤဒီး ဒိးအီၣ်, အခဲန့ၣ်မးဒိးအီၣ်မ့ၤမနုၤ, ဆိပမၤန့ၢ်ပှၤဘူၣ်ဖိဂၤဖျၢၣ် ဂၤဖျၢၣ် ဂၤဖျၢၣ် ဆိဒီး ဂီၤခီဒ်န့ၣ် ပဝဲသ့ၣ်တဖၣ် ကွၢ်လၢပဲဘၣ်မံၤဟဲတပီၢ်ဒီးပဲဘၣ်, ဒီးယတဲ တဘျီန့ၣ် ယအီၣ်မ့ၤဒီးပဲဘၣ်ဘဲ အခံဘျီန့ၣ် ပယီၤမ့ၢ်ဟဲကးစတီၢ်ဘဲ, ယအီၣ်ဒ်လဲၣ်အီၣ်တဘဲ, မဲာ်ညါန့ၣ် အီၣ်ယိပဒ့ၣ်ဒ်ဘဲဘဲ အခံအီၣ်တဘဲ, ဘၣ်ဖဲန့ၣ်ဂၤပှၤစၢ်, စပွဲခိၣ်တဘျီနုာ်အီၣ်ဂၤ 10, သိးဖဲန့ၣ်ပထံၣ်တၢ်မနုၤလဲၣ်, ပမၤန့ၢ်ပှၤဘူၣ်ဖိတဂၤဖျၢၣ်တဂၤဖျၢၣ် ပှၤကွဲးဃာ်ပမံၤလၢကပာ်အမ့ၢ်အဲၣ်လီၤလး, ဆိန့ၣ်ဘၣ်မနုၤလဲၣ် မုၢ်ဆါခီမံကၠိပျၢ်စိ က့ၤဒီးပက့ၤထၢပဘူၣ်ဖိ, ဒီးပအီၣ်လီၤလၢပဘူၣ်အကသူဖိဒီး ဝံၤလီၤပသ့ပဘူၣ်ဒီးပက့ၤမၤဝံၤလီၤ, ဆိပတထံၣ်လၢပနါစိၤ ပအ့ၣ်လိာ်ပသးနါစိၤဘၣ်, တၢ်အ့ၣ်လိာ်ဆိးက့တအိၣ်လၢဒူၣ်ဖိထၢဖိသ့ၣ်တဖၣ်အကျါ, အဃိန့ၣ် မ့ၢ်တၢ်တခါလၢဘၣ်စံးဘျုးကစၢ်ယွၤဒိၣ်အါလၢဘၣ်မနုၤလဲၣ်, ပအိၣ်ဒီးဟံၣ်ဖိဃီဖိသ့ၣ်တဖၣ်, အခဲအံၤ အပၢ်မံတအိၣ်လၢၤဘၣ်ဆၣ် ပမ့ၢ်အိၣ်လၢတၢ်လီၢ်တဂၤတပူၤတတီၤဘၣ်ဆၣ်, တၢ်သ့ၣ်တဖၣ်အံၤပက့ၤထံၣ်မှံက့ၤအီၤ, ဒီးမ့ၢ်စ့ၢ်ကီးတၢ်သးခုလၢပဂီၢ်န့ၣ်လီၤ. အဃိန့ၣ် တနံၤအံၤပကွၢ်ရိမ့ၤ အဆၢဒိၣ် 8 အဆၢဖိ 35 တုၤ 39 န့ၣ်, ရိမ့ၤအဆၢဒိၣ် 8 အဆၢဖိ 35 တုၤလၢ 39 န့ၣ်, ဖဲန့ၣ် လံာ်စီဆှံပာ်ဖျါဝဲဒၣ် တၢ်တခါ တုၤနဆီလီၤနသးလၢကစၢ်ယွၤအပူၤမ့ၢ်ကျၢၤလံန့ၣ်, မုၣ်ကီၤလံၢ်ကဟဲဟီမစၤသရၣ်, နကတကဒံကဒါလၢၤ. တနံၤအံၤပျဲၢ်ဘီၣ်သ့ၣ်တဖၣ်ကဒံကဒါ လၢတၢ်အိၣ်သးတခါဂ့ၤတခါဂ့ၤအဖီခိၣ်, ပထံၣ်ဘၣ် ဖဲလံာ်စီဆှံသိၣ်လိပှၤဒ်လဲၣ်. ရိမ့ၤ 8:35, 39 န့ၣ်ဒ်လဲၣ်. မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်ဆ့, တၢ်ပျံၤတၢ်ဖုး, ဃဲၤဧိၤနးဧိၤဧါ. ဒ်တၢ်ကွဲးအသးအသိးန့ၣ်, ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိသ့သ့တနံၤလီၤ. တၢ်ပာ်ပှၤ, ဒ်သိးပှၤလၢအကဘၣ်တၢ်မၤသံအီၤအသိးန့ၣ်လီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလးခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ တသ့ဘၣ်, တသ့ဘၣ်. တနံၤညါအံၤ ပဝဲသ့ၣ်တဖၣ်အံၤ လံာ်စီဆှံတဲပှၤ လီၤတံၢ်လီၤ မတၤမးမၤလီၤဖးပှၤ, မတၤမးမၤဟးဂီၤနၤလၢခရံာ်အဒူၣ်အထၢ, မတၤမတၤမး မၤတန့ၢ်ဘၣ်. အဃိန့ၣ် တနံၤအံၤနမ့ၢ်ဒၣ် ဒူၣ်ဖိထၢဖိဖးဒိၣ်တဒူၣ် လၢနကိးဘၣ်ကစၢ်လၢပၢ် ဒီးတကးဒံးဘၣ် တနံၤအံၤတၢ်မနုၤလဲၣ်, ပဝဲသ့ၣ်တဖၣ်ပမ့ၢ်ဒၣ် ဒူၣ်ဖိထၢဖိတဒူၣ် လၢမတၤမးမၤလီၤဖးပှၤတန့ၢ်ဘၣ်. အဃိန့ၣ် တနံၤအံၤပှၤလၢအဲၣ်ပှၤဒိၣ်ဒိၣ်ကလဲာ် လၢမၤဂၢၢ်မၤကျၢၤပှၤ ခရံာ်အိၣ်ဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 အံၤပဖးပူထီဘိလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 န့ၣ်တဲလဲၣ်. 1 ယိၤဟၣ်အဆၢဒိၣ် 4 အဆၢဖိ 8 တဟါညါအံၤ လံာ်စီဆှံတဆၢအံၤ မ်ကမ့ၢ်ဝဲဒၣ်ပတၢ်ဂ့ၢ်ခိၣ်သ့ၣ် လၢပကအိၣ်မူထွဲန့ၣ်တက့ၢ်. ကဲ မ့ၢ်ထံၣ်ဖးသကိး 1 ယိၤဟၣ်အဆၢဒိၣ် 4 အဆၢဖိ 8 တဲလဲၣ်. ယွၤမ့ၢ်တၢ်အဲၣ်တၢ်ကွံလီၤ. အအံၤမ့ၢ်ဒၣ်လံာ်စီဆှံတဆၢလၢပရူးအီၤလၢပဆံးဒံးအခါ, ကစၢ်ယွၤမ့ၢ်တၢ်အဲၣ်လီၤ. အဃိတနံၤအံၤတၢ်အဲၣ်လၢအဂုၤအဂၤဒ်နဃုအီၤ ဘၣ်သ့ၣ်သ့ၣ်တဂၢၢ်တကျၢၤဘၣ်, တၢ်ဂၢၢ်တၢ်ကျၢၤဒ် မ့ၢ်တၢ်ကစၢ် 16 တဲဝဲဒၣ်ဒ်လဲၣ်. ဒီးပသ့ၣ်ညါလံ, ဒီးပနာ်သပှၢ်ပှၢ် ယွၤအတၢ်အဲၣ်တၢ်ကွံ လၢအအိၣ်ဝဲလၢပပူၤလံ. ကနၣ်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 , ကအိၣ်ဝဲလၢပပူၤလီၤမ့ၢ်လံလဲၣ်, အိၣ်မ့ၢ်တအိၣ်လံလဲၣ်. ကိးနံၤဃါ, ဝံၤလံ, ဆူတနံၤအံၤန့ၣ် ပဝဲသ့ၣ်တဖၣ်ပအဲၣ်တၢ်သ့, တမ့ၢ်လၢပအဲၣ်တၢ်ပူၤ ခီဖျိလၢခရံာ်အသး, ယွၤအသးအိၣ်လၢပပူၤလံအဃိန့ၣ်လီၤ. ဘျီတဲလဲၣ်, ယွၤမ့ၢ်တၢ်အဲၣ်တၢ်ကွံ, ဒီးပှၤလၢအအိၣ်ဝဲဆိးဝဲလၢ တၢ်အဲၣ်တၢ်ကွံအပူၤန့ၣ်, မ့ၢ်အိၣ်ဝဲဆိးဝဲလၢယွၤအပူၤ, ဒီးယွၤအိၣ်ဝဲလၢအပူၤလီၤ. ဆိတနံၤအံၤန့ၣ်ကွၢ်, ဖဲယိၤဟၣ် 15 န့ၣ်သိၣ်လိ သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, အအံၤတခါကွၢ်န့ၣ်လဲၣ်, သုမ့ၢ်အိၣ်လၢကစၢ်ယွၤအပူၤန့ၣ်, တၢ်အဲၣ်တၢ်ကွံ အိၣ်လၢသုပူၤလီၤ. အဃိန့ၣ်ပထံၣ်ဘၣ်ဒၣ် ကစၢ်အကလုၢ်ကထါတခါအံၤ လီၤတံၢ်လီၤဆဲး လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ယိၤဟၣ် 15 အဆၢဖိ 13 န့ၣ်သိၣ်လိပှၤဒ်လဲၣ်. ယိၤဟၣ် 15 အဆၢဖိ 13 န့ၣ် ဒုးနၢ်ပၢၢ်ကဒီးပှၤဒ်လဲၣ်. မ့ၢ်ကွၢ်ဝဲဒၣ် ယိၤဟၣ် 15 အဆၢဖိ 13 န့ၣ်တဲလဲၣ်. ဘၣ်ကွၢ်, ယိၤဟၣ် 15 အဆၢဖိ 13 တဲဒ်လဲၣ်. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. အခီပညီန့ၣ်, တနံၤညါအံၤကစၢ်ယွၤကိးပှၤလၢ တံၤလၢသကိးတမ့ၢ်, အဃိန့ၣ် အဝဲဒၣ် တၢ်အဲၣ်လၢတနံၤညါအံၤကဒိၣ်န့ၢ်ခရံာ်အတၢ်အဲၣ် လၢနကထူၣ်အီၤဒီးမတၤမၤတအိၣ်ဘၣ်. အဃိန့ၣ်ကစၢ်ယွၤမ့ၢ်ကိးပှၤလၢသကိးစ့ၢ်ဝဲ ပမ့ၢ်မတၤသကိးလဲၣ်. ပသူငယ်ချင်းလၢမတၤလဲၣ်. ကစၢ်ယ့ၣ်ၡူးခရံာ်. အဃိန့ၣ် တဲဒၣ်စီၤပၤအိၣ်ဝဲဒၣ်တဂၤ, အဝဲဒၣ်ကဟ့ၣ်ဝဲဒၣ်ထံဖိကီၢ်ဖိ လၢယၤဒူတခါ, ဒီးပှၤတဂၤန့ၣ်ကဘၣ်မ့ၢ်ဒၣ် ပှၤလၢစီၤပၤဒိးစဲးအီၤ, ဘၣ်ဖျိဝဲဒၣ်ကိးခါဒဲး, အခီပညီလၢတၢ်ပာ်သူၣ်ပာ်သး လၢတၢ်သူၣ်ကညီၤသးကညီၤ လၢတၢ်ကူၣ်ဘၣ်ကူၣ်သ့ လၢတၢ်ဆံးဆၢခဲလၢာ်ခဲဆ့, ကဘၣ်ဖျိဝဲဒၣ်ခဲလၢာ်ခဲဆ့, စီၤပၤကဟ့ၣ်အီၤဘှဲၣ်တခါလၢမ့ၢ်ဒၣ် စီၤပၤအတံၤသကိးန့ၣ်လီၤ. ပှၤအါဂၤအဲၣ်ဒိးကဲစီၤပၤအတံၤသကိး, ဘၣ်ဆၣ် ပှၤဒိးစဲးစီၤပၤတၢ်ဒိးစဲး, မ့ၢ်တဖျိတဂၤ မ့ၢ်တလီၤတဲာ်တဂၤ လီၤတဲာ်တဂၤ မ့ၢ်တလီၤတဲာ်တဂၤ လီၤတဲာ် မတၤမၤတဖျိ, တနံၤညါအံၤကစၢ်ခရံာ်ဒိးစဲးပှၤ မ့မ့ၢ်တခီဝဲဒၣ်ဘၣ်မနုၤလဲၣ်, ဒ်သိးပကမ့ၢ်အတံၤသကိးအဂီၢ်န့ၣ် အဝဲဒၣ်ဘၣ်မနုၤလဲၣ်, ပှ့ၤက့ၤပှၤ, လၢပဝဲသ့ၣ်တဖၣ် ပကကဲထီၣ်တံၤသကိးဒီးအီၤ, အခီပညီန့ၣ် တနံၤညါအံၤ ပမ့ၢ်ပှၤသ့ၣ်တဖၣ် လၢဒိးန့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ် လၢပဘၣ်ထွဲဒီးအီၤန့ၣ်လီၤ. အဃိန့ၣ် လၢခံကတၢၢ်တခါလီၤ. မးသဲ 6 ဆၢဖိ 10 ပတအီၣ်လီၤလၢၤဘၣ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်. အဃိန့ၣ် တနံၤတုၤပဝဲသ့ၣ်တဖၣ် ဖဲခီဖျိဘၣ်ဒူၣ်ဖိထၢဖိသ့ၣ်တဖၣ်လၢဘၣ်အိၣ်လီၤ ဂၤခီဂၤခီ ဘၣ်တုၤဝဲဒၣ်လၢ တၢ်အိၣ်လၢအယံာ်အတီၤသ့ၣ်တဖၣ်အံၤန့ၣ် သးတမံၤလၢပဟံၣ်ပဃီ, မ်သုတမ့ၢ်သးဒ်တဂ့ၤ, ပကဘၣ်သူၣ်ထီၣ်က့ၤတၢ်မနုၤလဲၣ်. ခရံာ်အတၢ်အဲၣ်လၢမတၤမၤလီၤဖးတန့ၢ် လၢပဟံၣ်ပဃီ, ဒီးပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ် လၢသူၣ်ထီၣ်ဝဲဒၣ် မူခိၣ်ကဒုလၢဟီၣ်ခိၣ်အံၤန့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံတဆၢ လၢတဟါညါအံၤ ဘၣ်ဃးဒီးစီၤယိၤသးအဝဲၢ်သ့ၣ်တဖၣ် ဟဲသံကွၢ်ဝဲဒၣ် ပဝဲသ့ၣ်တဖၣ်အပၢ်ဒိၣ်လၢၤဘၣ်. အဃိန့ၣ် တဘၣ်စံၣ်ညီၣ်ပှၤတဂ့ၤ. ဖဲန့ၣ်စီၤယိၤသးအတၢ်စံးဆၢအဖီခိၣ်န့ၣ် ပဝဲသ့ၣ်တဖၣ်တဲ ကစၢ်လၢအမၤတၢ်ဂ့ၤ ဒီးမၤတၢ်တနံၤအံၤန့ၣ် တမ့ၢ်လၢယဃိဘၣ်, မ့ၢ်လၢအဝဲတၢ်သုးတၢ်ကျဲၤအဃိန့ၣ် ပဝဲလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢမုၢ်မဆါနံၤအတၢ်ဆီၣ်သနံးသ့ၣ်တဖၣ်အကလုာ်ကလုာ်န့ၣ် တနံၤအံၤပကမၤန့ၢ်သကိးဝဲဒၣ် လၢတၢ်ဘၣ်ကွၢ်ဆၢၣ်မဲာ်ဒံးကတၢၢ်န့ၣ် ကစၢ်ယွၤအဘျုး တစှၤလၢအဖိအလံၤနီတဂၤအဖီခိၣ်ဘၣ်. လၢတၢ်ကွၢ်ဆၢၣ်မဲာ်ဒံးအဆၢကတီၢ်န့ၣ် ကစၢ်ယွၤမ့ၢ်ဝဲဒၣ်ပာ်ဖျါဒီးတၢ်အဲၣ်တၢ်ကွံနီၢ်နီၢ် ခီဖျိလၢပဘၣ်ထွဲဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်, ခီဖျိလၢ ယွၤအလၤကပီၤအိၣ်ဖျါလီၤ. တၢ်သၢခါတခါဒ်မ့ၢ်ဒၣ်ဟံၣ်ဃီလီၤ. လၢပဒိၣ်ထီၣ်ဘၣ် လၢပဟဲခီဖျိဘၣ် မ့မ့ၢ်ဝဲဒၣ် ဒူၣ်ဖိထၢဖိလၢ ဘၣ်လီၤပြံလီၤပြါဘၣ်ဆၣ် လၢပစိၤဆၢကတီၢ် ဒ်သိးတၢ်ဒ်အံၤ သုတမၤအသးလၢၤတဂ့ၤအဂီၢ်န့ၣ် မ့ၢ်တၢ်တခါ လၢတဟါညါလံာ်စီဆှံ ဒုးနၢ်ပၢၢ်ပဝဲသ့ၣ်တဖၣ် လၢဟးထီၣ်ဆၢကတီၢ်နၤအံၤန့ၣ်လီၤ. အဃိန့ၣ် တၢ်လၢတၢ်ပှဲၤ လၢတနံၤညါအံၤ ပှၤကညီအဂီၢ်ဒ်တမ့ၢ်ပသူၣ်အီၤပဃုအီၤလၢဟီၣ်ခိၣ်ချၢမ့ၢ်ကဘၣ်ဘၣ်ဆၣ် မ့မ့ၢ်လၢကစၢ်ယွၤအပူၤဒီး တနံၤအံၤတၢ်လၢတၢ်ပှဲၤ ဒီးတၢ်ဂၢၢ်တၢ်ကျၢၤအိၣ်ဝဲဒၣ်န့ၣ်လီၤ. န့ၣ်တဟါညါအံၤပမၤလိသကိးဝဲဒၣ် ကစၢ်အကလုၢ်ကထါ လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိး ဒူၣ်ဖိထၢဖိလၢအိၣ်ဒီး broken family ဒီးဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်အံၤအဂီၢ်န့ၣ် ကစၢ်အိၣ်ဒီးတၢ်အၢၣ်လီၤ လၢပဝဲသ့ၣ်ကိးဂၤဒဲးအဂီၢ်လီၤန့ၣ် မ့ၢ်တဟါညါအံၤ ပမၤလိဝဲဒၣ်ကစၢ်အကလုၢ်ကထါဒီးကစၢ်အတၢ်အၢၣ်လီၤလၢတဆီတလဲဘၣ်န့ၣ်လီၤ. မ်ကစၢ်ယွၤ လၢအမၤမုာ်ပှၤသ့ ဒီးမၤဂၢၢ်ထီၣ်ကျၢၤထီၣ်ပှၤသ့န့ၣ် ကပၢပှၤ ခီဖျိလၢအကလုၢ်ကထါ လၢပဒိးပၢဒိးဆှၢပသးလၢအီၤ ဒီးမ့ၢ်ပှၤသ့ၣ်တဖၣ်လၢမၤနၢၤဃုာ်တၢ်ဒီး ဟီၣ်ခိၣ်ဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.